ကဲ ဂီၤလၢအဂ့ၤ ဟါလၢအဂ့ၤကိးဂၤဒဲးနီၤ, ပုၢ်ဝဲၢ်မုၣ်ခွါတမူတကိးကိးဂၤဒဲး. တၢ်တဟါညါအံၤဒုး ပတိၢ်လိာ်သးဒီး Karen Library လံ. တဟါညါအံၤန့ၣ်န့ၣ်နီၤ, Karen Library ကဟဲတဲန့ၢ်သုတၢ်တဲဘၣ်ဃးလၢနီၤ, true story တၢ်တဲပူအနီၢ်ကီၢ်တဖျၢၣ်နီၤ. တၢ်အဃိန့ၣ်ဒုးနီၤ, တၢ်တဲတယုၢ်ကမၤက့ၢ်သးဒ်လဲၣ်ဒ်လဲၣ်ဒုးဒီး ပကဟဲကနၣ်ဘၣ်နီၤ. အဃိန့ၣ်ဒုးဒီးဒ်ညီနုၢ်အသိးလီၤ, ပှၤလၢမ့ၢ်တဟဲဘၣ်ဒီး subscribe ဘၣ်ဒံးဘၣ်သ့ၣ်တဖၣ်နီၤ, နသုကနၣ်တၢ်တဲမ့ၢ်မုာ်ဒီး နသု subscribe ကၠီပှၤနီၤ. တၢ်တဲတယုၢ်န့ၣ် အခိၣ်တီန့ၣ် တဲဝဲဒၣ်လၢကုၢ်မုၣ်ဖိ Harry ကုၢ်မုၣ်ဖိနီၤ. အဃိန့ၣ်ဒုးဒီးနီၤ ပကလဲၤလၢတၢ်တဲလီၤနီၤ. တၢ်တဲဒၣ်တဘျီနီၤ, တၢ်တဲဝဲတဘျီန့ၣ်န့ၣ်နီၤ, တၢ်တဲဒၣ်လၢ အဝဲဒၣ် ကလံၤထံး လၢကီၢ်အမဲရကၤကလံၤထံးတကပၤန့ၣ်န့ၣ် ပှၤဝါဖံးဖိတနီၤနီၤန့ၣ် ကဲဒိၣ်ကဲပှၢ်ရၤမးဒီး အိၣ်ဝဲဒၣ်ဒီးအကုၢ်လၢမ့ၢ်ဝဲဒၣ်ပှၤသူဖံးဖိတဖၣ်နီၤ. ကၠိဖဲဖဲန့ၣ်ဟီန့ၣ်နီၤ တၢ်တဲဒၣ်လၢကလံၤစိးတကပၤန့ၣ် အဝဲဒၣ် ပတဲတ့ၢ်မးလၢ တၢ်သဘျ့အိၣ်ဝဲဒီးကုၢ်သ့ၣ်တဖၣ်န့ၣ် ပှၤတမၤဝဲဘၣ်. မ့ၢ်လၢကလံၤထံးတကပၤန့ၣ်န့ၣ်နီၤ ပှၤအိၣ်ဝဲဒၣ်ဒီးကုၢ်, ဒီးပှၤမၢကဲကုၢ်ဝဲဒၣ်ကုၢ်သ့ၣ်တဖၣ်နးနးကျံၤကျံၤလၢပှၤတဟ့ၣ်အီၤဒီးအဘူးအလဲဘၣ်. တၢ်တဲဒၣ်လၢနီၤ ဘၣ်တနံၤန့ၣ်နီၤ ကုၢ်ကစၢ်ကိလၤဝါတဂၤန့ၣ်န့ၣ် ပှၤဝါဖံးဖိတဂၤန့ၣ်မ့ၢ်နီၤ, ပှၤဝါဖံးဖိဒုးအိၣ်အါဂၤ တနီၤနီၤဒုးသူၣ်ဂ့ၤသးဝါလီၤ, ကုၢ်ကစၢ်တနီၤနီၤဒုးအၢမး အဝဲဒၣ် အဝဲကဆါလီၤဝဲဒၣ်အကုၢ်နၤဧၢနီၤ, ကဆါလီၤဝဲဒၣ်အကုၢ်န့ၣ်န့ၣ်, ဖဲန့ၣ်တဘျီန့ၣ်န့ၣ် တၢ်တဲဒၣ်လၢ အပျဲၢ်ခိၣ်ဆၢၣ်အိၣ်တဂၤက့နီၤ, ပှၤပျဲၢ်ခိၣ်ဆၢၣ်ဒုးဒူရၤမး, ဘၣ်ဖျ့ကုၢ်ဒီးဖျ့ ဘၣ်တီၢ်ကုၢ်ဒီးကုၢ်တီၢ်လီၤ. ကဆါလီၤဝဲဒၣ်တၢ်မုၢ်ပှၢ်တဂၤန့ၣ် အဖိမုၣ်အိၣ်တဂၤက့နီၤ, အဖိမုၣ်တဂၤန့ၣ် ပယုၢ်န့ၣ်မ့ၢ်လၢကုၢ်မုၣ်ဖိနီၤ. ကဆါလီၤဘျီန့ၣ် ပှၤဖိမုၣ်ဖိန့ၣ် ကဒုးကအိၣ်ဖဲ 2 နံၣ်ဖိ 3 နံၣ်ဖိ တဲဒၣ်ဘၣ်ထီၣ်မထူမထီပှၢ်ဟီၣ်လီၤနီၤ. ဆါသးမိၢ်မိၢ်တဂ့ၤ, ဆါသးမိၢ်မိၢ်တဂ့ၤနီၤ. ဖဲန့ၣ်ဒုးပှၤကနၣ်ဃုာ်ဝဲလဲၣ် ကုၢ်ဒုးဒၣ်ပှၤတမ့ၢ်ပှၤပာ်ဒိၣ်ပာ်ထီနီတမံၤက့ဘၣ်နီၤ. ပှၤတီၢ်ထီၣ်ဝဲအမိၢ်လၢလ့ၣ်ပူၤ ဒီးပှၤကၢထံၣ်ဝဲအမိၢ်စုခီၣ် ပှၤကဆါကွံာ်အီၤလၢနီၤ ကုၢ်လၢ အဝဲအကစၢ်အဂၤတဂၤလၢပကလဲၤဖံးလဲၤမၤလၢတၢ်လီၢ်အဂၤ သးအိၣ်ယံၤဒီးသးမိၢ်တကဲဘၣ် တဲဒၣ်ဒီး ဖဲန့ၣ်တဘျီဝဲဟီၣ်ကံၤဟီၣ်ကိးဟီၣ်ကိးပသူဘျီန့ၣ်န့ၣ်ဒုး ကုၢ်ကစၢ်တဂၤန့ၣ်န့ၣ် တဲန့ၢ်ဝဲဒၣ် ဖိသၣ်မုၣ်ဖိန့ၣ်အဖုမ့ၢ်နီၤ, အိၣ်ဒီးအဖုက့ အိၣ်ဒီးအဖံက့နီၤ. နထံၣ်ကွၢ်နလံၤဖိဂၤအံၤမူနီၤဧၢ နတဲဒၣ်, နမၤတၢ်အံၤ သီၣ်ကံၢ်နူၢ်ကံၢ်နၢ်လၢသးမၤသ့ၣ်တၢ်ဘၣ်အီၤတမုာ်ဘၣ်နီၤ. နထံၣ်နလံၤဖိမ့ၢ်တန့ၢ်ဘၣ်ဒုး သးကမၢသးပျဲၢ်ခိၣ်ဆၢၣ်တဒးသုလီၤ တဲဒၣ်. ပှၤတဲဝဲဆါမးနၤ. ဖဲန့ၣ်တဘျီန့ၣ်နီၤ ဖုသးပှၢ်ဒီး မၤဘၣ်ဝဲလဲၣ်နီၤ ကဲကုၢ်ယဲန့ၣ်ဒီးတၢ်ခွဲးတၢ်ယာ်ဂုၤအဂၤတအိၣ်က့ဘၣ်. တဲဒၣ်မ့ၢ်မ့ၢ်ကစၢ်ဧၢနီၤ ဝံသးစူၤလီၤနီၤ. ကၠိဖိဒုးသးလံၤမုၣ်ဖိသ့ၣ်ကနဲၣ်ထီၣ်လီၤမ့ၢ်နီၤ, ကၠိဖိဒုးကအိၣ်ခ့လီၤမ့ၢ်နီၤ. အဃိန့ၣ်ဝံသးစူၤလီၤနီၤ. ဖဲန့ၣ်တဘျီန့ၣ်နီၤ တၢ်တဲဒၣ်လၢအဝဲဒၣ် ဆီကဒံဆီကဒါလံၤမုၣ်ဖိနီၤ. တဘျီန့ၣ်ဒုးအလံၤမုၣ်ဖိန့ၣ်နီၤ ကွၢ်ထီၣ်ဝဲဒၣ်ကုၢ်ကစၢ်န့ၣ်အမဲာ်န့ၣ်နီၤ, ဘၣ်မနုၤလၢနမၤသးဒ်အံၤလဲၣ်နီၤ, ဘၣ်မနုၤဃိလၢနဒုးအိၣ်ယံၤသးတသးမိၢ်လဲၣ်နီၤ. ဖဲန့ၣ်တဘျီဒုးနီၤ ကုၢ်ကစၢ်န့ၣ်အပျဲၢ်ခိၣ်ဆၢၣ်မ့ၢ်နီၤ, ပျဲၢ်ခိၣ်ဆၢၣ်န့ၣ် ဖျ့ဝ့ၤဖျ့ဝီၤဝဲဒၣ်ကုၢ်ဖိသ့ၣ်တဖၣ်န့ၣ်နီၤ. တဘျီန့ၣ်ဒုးနီၤ တၢ်တဲဒၣ်လၢ အဝဲဒၣ် ကုၢ်မုၣ်ဖိတဂၤန့ၣ်ဒုး မၤတၢ်တဘၣ်တပိၤလၢၤဘၣ်ဒီး ဘၣ်တဲန့ၢ်ဝဲဒၣ်ကုၢ်ကစၢ်ပျဲၢ်ခိၣ်ဆၢၣ်နီၤ သးကဘါထုကဖၣ် လံာ်အိၣ်တဘ့ၣ်နီၤ, တဲဒၣ်လၢလံာ်စီဆှံမ့ၢ်နီၤ, အဝဲသ့ၣ်ကိးဝဲလၢလံာ်လၢအဂ့ၤတဘ့ၣ်န့ၣ် တဲဒၣ်လၢ ပှၤအံၣ်စရ့လးဖိသ့ၣ်တဖၣ်အိၣ်လၢကုၢ်လီၢ်ခါန့ၣ်န့ၣ် ကစၢ်ယွၤမၤပူၤဖျဲးက့ၤအီၤလီၤ. ဖဲန့ၣ်ဘျီန့ၣ် ကုၢ်အပျဲၢ်ခိၣ်ဆၢၣ်န့ၣ်မ့ၢ်နီၤ, ပျဲၢ်ခိၣ်ဆၢၣ်ဂၤန့ၣ်ဒုးတဲဒၣ်န့ၣ် အဝဲသ့ၣ်ထူၣ်ဖျဲးတုၤလၢကၠီမိၤၡ့ဟဲမးမ့ၢ်နီၤ, နသူဖှဲးအံၤဒုးကၠီမိၤၡ့တအိၣ်ဘၣ်မ့ၢ်နီၤ. တဘျီန့ၣ်ဒုးဒီးတၢ်တဲဒၣ်လၢအဝဲသ့ၣ်န့ၣ်ဘၣ်နုာ်လီၤတၢ်ဖံးတၢ်မၤဒီးဖိဒံဒီးဖိသၣ်န့ၣ် ဘၣ်မၤတၢ်ဒီးဘၣ်မၤတၢ်လီၤနီၤ. ဒ့ဝဲဒၣ် ညါသူအလၣ်မ့ၢ်ဒ့ဝဲဒၣ်ဘဲဧါ ဒ့ဝဲဒၣ်ထီနီၤဧါနီၤလၢ ကစၢ်အကစၢ်ကျိာ်ပူၤမ့ၢ်နီၤ. ဒီးအဝဲသ့ၣ်န့ၣ်န့ၣ် ဘၣ်တူၢ်ဆါသးလၢဂီၤတုၤလၢဟါ ဒီးဘၣ်မံလၢဒ်သိးကပိာ်ပူၤနီၢ်ဆါလီၤနီၤ, တမံဘၣ်လၢဟံၣ်ပူၤဘၣ်. မံယၤသိးဆၣ်ဖိကီၢ်ဖိအလီၢ်န့ၣ် နးတချုးနီၤ, ပှၤမၤဖးနးညါမ့ၢ်ဆိဖဲန့ၣ်န့ၣ်. ဖဲန့ၣ်န့ၣ် ကုၢ်မုၣ်ဖိတဂၤန့ၣ် တၢ်တဲဒၣ်လၢအဝဲဘါထုကဖၣ်, မုၢ်ဆ့ၣ်ထီၣ်ဒီးအဝဲဘါထုကဖၣ် ဒီးအဝဲဒၣ်စံးထီၣ်ပတြၢၤယွၤ, တဘျီဒီးအဝဲဖိသၣ်ပိာ်မုၣ်ကန့ၣ်ဒီး လီၤဃံၤသးပ့ၤနီၣ်သးအိၣ်က့ၤမးဒၣ်, လီၤဃံၤန့ၣ်ပှၤတီၢ်ပှၤလူအီၤလၢထံ ပှၤမၢန့ၢ်ဆူၣ်အီၤလီၤနီၤ. ဒီးကုၢ်ကစၢ်ဂၤန့ၣ် အပျဲၢ်ခိၣ်ဆၢၣ်ဒီးဒုးတီၢ်တၢ်မုာ်က့ၤနီၤ, ဘၣ်တီၢ်ကုၢ်သ့ၣ်တဖၣ်န့ၣ်တီၢ် ဘၣ်ဖျ့ကုၢ်သ့ၣ်တဖၣ်န့ၣ်ဖျ့နီၤ, အနီၣ်လဲၤပျံၤသ့ၣ်တဖၣ်န့ၣ် ဒိၣ်မးတဘိတဘိန့ၣ်. ဒီးဘၣ်တနံၤန့ၣ်နီၤ ကုၢ်မုၣ်ဖိတဂၤန့ၣ်နီၤ ဘါထုကဖၣ် ဒီးမၤတၢ်တခီခီ သးဝံၣ်တၢ်တခီခီဒီး ဖဲန့ၣ် အဝဲဒၣ်ကုၢ်လၢတကိးကုၢ်ဒီးနီၤ ကုၢ်ပိာ်ခွါတဂၤဟဲတဲအီၤန့ၣ်လီၤ. ခွါမုၣ်ဧၢနီၤ နဘါထုကဖၣ်ဒီးနတၢ်န့ၣ် အံၤန့ၣ်နံၣ် 20 လံဒီး လံဒီးမုၢ်ဆ့ၣ်ထီၣ်ဒီးဘၣ်ဒ့ညါသူလၢ်လီၤ, မုၢ်ဆ့ၣ်ထီၣ်ဘၣ်ဒ့ညါသူလၢ်လီၤ, ဘၣ်ဒီးဒုးနတၢ်ထုကဖၣ်ဃါဒုး ကဲထီၣ်ပှဲၤပၠးလဲၣ်နီၤ. ဟါ တဲဒၣ်လံာ်လၢအဂ့ၤတဘ့ၣ်န့ၣ်တဲသးန့ၣ်န့ၣ်နီၤ ဘၣ်ဘါထုကဖၣ်လၢတဘၣ်ပတုာ်ဘၣ်နီၤ. အဃိန့ၣ် သးကဘါထုကဖၣ်လီၤ. ကတီၢ်ဘၣ်န့ၣ် သးနာ်လၢ သးကပူၤဖျဲးဒီးတၢ်လီၢ်ဝဲအံၤလီၤ. သးကကဲထီၣ်ဘၣ်ပှၤလၢသဘျ့လီၤမးနီၤ. အဃိန့ၣ် ကုၢ်မုၣ်ဖိန့ၣ် အဝဲဒၣ်ဆဲးဖံးတၢ်မၤတၢ်ဘါထုကဖၣ်ဒီးလွဲၢ်ဘၣ်ကန့ၣ် တနံၤဂီၢ်တနံၤဂီၢ်လီၤနီၤ. ဖဲန့ၣ်တဘျီန့ၣ်နၤနၤ တၢ်တဲဒၣ်ဘၣ်တနံၤန့ၣ်န့ၣ်နီၤ ကုၢ်ကစၢ်မးနီၤ အဝဲဒၣ်ပှၤဝါဖံးဖိန့ၣ် ကိးဝဲဒၣ်အပျဲၢ်န့ၣ် တဲဒၣ်ခဲမုၢ်ဆ့ၣ်ဒုး ခဲမုၢ်ဆ့ၣ်ဒုး သးကဆါလီၤက့ၤတၢ်ကုၢ်သ့ၣ်တဖၣ်အံၤနီၤ ခံဂၤသၢဂၤအံၤ ကပာ်ဃုာ်ဒီးတၢ်ပိာ်မုၣ်ဖိလီၤမးနီၤ. ဖဲန့ၣ်တဘျီန့ၣ်နီၤ ကုၢ်ကစၢ်အပျဲၢ်ခိၣ်ဆၢၣ်န့ၣ် ဟဲဒီးနံၤဘၣ်ဝဲဒၣ်တၢ်ပိာ်မုၣ်ဖိန့ၣ်နီၤ. နံၤဘၣ်ဝဲဒီးတဲဒၣ်န့ၣ် ကုၢ်မုၣ်ဧၢ ကုၢ်မုၣ်ဖိ သးဆိကမိၣ်ဒုးနတၢ်ထုကဖၣ်ဒုးကစၢ်ယွၤတနၢ်ဟူဘၣ်. ခဲမုၢ်ဆ့ၣ်န့ၣ် ပှၤကဆါကွံာ်သု, ပှၤကဆှၢသုလၢတၢ်လီၢ်လၢအယံၤန့ၣ်မ့ၢ်ဒ်အံၤဒံး, တဘၣ်ဆိကမိၣ်လၢသုကထူၣ်ဖျဲးဘၣ်. သးဆိကမိၣ်နတၢ်ထုကဖၣ်ဒုး ကစၢ်ယွၤတနၢ်ဟူဘၣ်, နံၤဆါသူၣ်နံၤဆါသးဝဲလီၤ. ဒီးတနံၤဃီဝဲန့ၣ် တၢ်တဲဒၣ်လၢနီၤ အဝဲဒၣ်န့ၣ် တၢ်မုၢ်ပှၢ်တဂၤန့ၣ် တၢ်မုၢ်ပှၢ်ဒုးမၤတၢ်ဘၣ်ဃးလၢ တၢ်ဘူၣ်တၢ်ဘါနီၤ ကဲဝဲ ဒ်သိးမိၢ်ဒိၣ်အဖိစၢ်ကန့ၣ်မးနီၤ ပှၤကညီလၢဘူၣ်ယွၤဘါယွၤလီၤ. ဟဲဟးဝဲဖဲ အဝဲဒၣ် ပျီဝဲန့ၣ်မးနီၤ တၢ်အိၣ်အဝဲသ့ၣ်မၤတၢ်ဒုးကျဲကပၤလီၤဒီး ကက့ၤလၢဟံၣ်အမ့ၢ်ကလဲၤဖဲလဲၣ်. ဟဲဝဲ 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 ဟဲဝဲဒီးအဝဲဒၣ်န့ၣ် ဘၣ်လၢကုၢ်မုၣ်ဖိဂၤန့ၣ်ဒီး တကွၢ်ခိၣ်ကွၢ်ဃၢၤဘၣ် ကဟူးထီၣ်က့ၤလီၤဒီး ဘၣ်တဲာ်ဝဲဒၣ်ဒီး တၢ်မုၢ်ပှၢ်မိၢ်ဒိၣ်တဂၤန့ၣ်မးနီၤ ဒီးလီၤဃံၤဝဲနီၤ. တဘျီဃီန့ၣ်န့ၣ်ဒုးဒီး အဝဲဒၣ်ဘၣ်ပျံၤဘၣ်ဖုးနီၤ တဲာ်ဘၣ်လၢကီၤလၤဝါမုၣ်ဧဲနီၤ တၢ်အံၤဒီး ကီၤလၤဝါမုၣ်မ့ၢ်မၤကီမၤခဲအီၤဒုး ပှၤကတီၢ်ကဒီးလီၤနီၤ. ဖဲန့ၣ်လီၤန့ၣ် ပျဲၢ်ခိၣ်ဆၢၣ်မးနီၤ ကုၢ်ကစၢ်ပျဲၢ်ခိၣ်ဆၢၣ်တဲဒၣ် ဟ့ မုၢ်ပှၢ် မုၢ်ဂၤ ဒီးတၢ်ပိာ်မုၣ်ဖိဂၤမၤနၤမ့ၢ်မံၤအမၤတံာ်တာ်နၤ မုၢ်ဂၤအီၤဒုးသူၣ်က့သးပှၢ်လီၤ တမၤတံာ်တာ်ဘၣ်ဖိဒိၣ်နီၤ. ဖဲန့ၣ်တဘျီန့ၣ် မုၢ်ပှၢ်ကံဂၤန့ၣ် တဲန့ၢ်အဖိဒိၣ်မုၣ်န့ၣ် ဖိဒိၣ်မုၣ်ဧၢနီၤ နကဲကုၢ်ဒုးတဘီၣ်ဘၣ်နီၤ အဝဲတဲကစုဝဲမးနီၤ ဖဲအဝဲသ့ၣ်ဆ့ၣ်နီၤ ချုးတၢ်ဆၢကတီၢ်တစဲးဖိဖဲလီၤဃံၤန့ၣ် နမ့ၢ်အဲၣ်ဒိးစံၣ်ပူၤဖျဲးနသးန့ၣ် လဲၤလၢသးဟံၣ်န့ၣ် သးဟံၣ်န့ၣ် သးတ့အီၤသးဖှူအယီၢ်ဝါ မုၢ်နၤဃီနလဲၤဖဲန့ၣ် သးကဟ့ၣ်ဝဲနၤထံကဲးမးနီၤ ဘၣ်ဃးလၢလ့ၣ်မ့ၣ်အူလၢအဟးလၢဟီၣ်ခိၣ်ဖီလာ်န့ၣ် ထံကဲးအိၣ်လၢသးအိၣ်န့ၣ် လဲၤစံၣ်လၢမုၢ်နၤဃီန့ၣ် သးကဟ့ၣ်နၤတဲဝဲဒၣ်. တဘျီလီၤမုၢ်ဂၤန့ၣ်တဲဒၣ်န့ၣ်နီၤ မ်ယွၤဆိၣ်ဂ့ၤသုနီၤ လီၤမုၢ်ဂၤန့ၣ်တဲသးကလဲၤလၢသးတၢ်လဲၤတၢ်က့ၤလီၤ. ဒီးမုၢ်ဂၤန့ၣ်လဲၤဘျီနီၤ ကုၢ်မုၣ်ဖိဂၤန့ၣ်ဒုးကနၣ်ထံတၢ်နီၤ နီၤ တၢ်အံၤတၢ်လီၤတိၢ်လီၤဆီလီၤရၤလံနီၤ. ဖဲန့ၣ်တဘျီန့ၣ်နီၤ အဝဲဒၣ်တုၤလၢမုၢ်ဟါလီၤတဘျီန့ၣ်န့ၣ်ဒုး အဝဲတဲသကိးတၢ်ဒီးအပုၢ်အဝဲၢ်မးနီၤ ကုၢ်ဖိပိာ်ခွါဖိတဂၤခံဂၤ သုကပိာ်သးခံဂၤ တဲဒၣ်ပကစံၣ်ဖျိး သးတိၢ်ဒီးမုၢ်ဂၤတဂၤန့ၣ်န့ၣ် တဲဒၣ်သးဟံၣ်န့ၣ်သးဘှီဖဲ အဝဲဒၣ် ပျီကတီၢ်ထံးဖဲန့ၣ်န့ၣ် အဟံၣ်ဝါမးနီၤ ကဟ့ၣ်သးထံကဲးမုၢ်နီၢ်လီၤ. ထံကဲးစံးတၢ်န့ၣ် လဲၤမးမးနီၤ လဲၤမး လ့ၣ်မ့ၣ်အူလဲၤမးလၢလ့ၣ်မ့ၣ်အူလၢဟးလၢဟီၣ်ခိၣ်ဖီလာ်. ဖဲန့ၣ်အဝဲသ့ၣ်ကွဲလီၤအသးသၢဂၤဒီးကစံၣ်လီၤနီၤ. ဖဲန့ၣ်န့ၣ်နီၤ ကုၢ်မုၣ်ဖိန့ၣ် အကၠီန့ၣ်တဲအီၤမးနီၤ ဒ့မုၣ်ဧၢနီၤ စံၣ်ဘၣ်ဘူၣ်ဧါနီၤ တၢ်လၢနသ့ၣ်ညါလီၤနီၤ ကုၢ်လၢအစံၣ်ဖျိးပှၤမ့ၢ်ချုးအီၤဒုးပှၤမၤသံလီၤမးနီၤ. အဒ့မုၣ်တဲအီၤဒီး ပဘၣ်ကဲကုၢ်အံၤဒီးနး တခီခီလံဒီးပကစံၣ်လီၤ. အဃိဒီးလၢအဝဲတဂၤတဲကဒီးမးနီၤ ဘၣ်တဘၣ်တၢ်မုၢ်ပှၢ်န့ၣ် အလံၣ်ပှၤလီၢ်ပှၤလီၤ. မ့ၢ်မၤအီၣ်နီၣ်တၢ်ကူၣ်ဒီး ပကစၢ်မးနီၤ ကုၢ်ကစၢ်ဒုးပသံ လဲၤတဘူၣ်ဘၣ် တဘူၣ်ဘၣ် ဒ့မုၣ် တဘူၣ်ဘၣ်. ပှၤမ့ၢ်ဆါဝံၤပှၤလၢအဂၤဒီးဆါဒၣ်ဝဲ ကဲကုၢ်ဒီး မ့ၢ်ဘၣ်မၤတၢ်နးနာ်က့အီၣ်ဘၣ်ဒံးမးတနံၤဂီၢ်တနံၤဂီၢ်မးနီၤ. အဒ့မုၣ်ဒုးတဲအီၤဒုးသးဝဲဒုး သးတစံၣ်ဖျိးလၢၤဘၣ်, သးတက့ၤကဒါက့ၤလၢၤဘၣ်, သးကစံၣ်ဖျိးလီၤ. လီၤတၢ်တဲအီၤန့ၣ်နီၤ ဘၣ်တဘၣ်ဒုးအကၠီန့ၣ်တဲအီၤမးနီၤ, ဘၣ်တဘၣ်မ့ၢ်ကစၢ်ယွၤဒိကနၣ်နၢ်ဟူနတၢ်ထုကဖၣ်လံအသိးနီၤ, နဘါထုကဖၣ်ထီၣ်ဘးလၢနံၣ် 20 ဘျဲၣ်လံဒီး နာ်က့ဒုးစံၣ်ပိာ်နခံတဘူၣ်ဘၣ် ဒ့မုၣ်ဧၢနီၤ, ပှၤမ့ၢ်ချုးအီၤဒုးပှၤကမၤသံပှၤလီၤ. တဘျီန့ၣ်န့ၣ်ဒုးနီၤ အဝဲသ့ၣ်ခံဂၤ က့ၤကဒါက့ၤဝဲလၢကပိာ်ပူၤဒီးက့ၤမံ, မ့မ့ၢ်လၢကုၢ်မုၣ်ဖိန့ၣ်နီၤ စံၣ်ဝဲလီၤ. လဲၤတုၤဝဲလၢမုၢ်ဂၤန့ၣ် အဟံၣ်ဒီးထံၣ်ဝဲလီၤနီၤ. ထံၣ်ဝဲတဘျီန့ၣ်လီၤန့ၣ် လဲၤဒိတကျိးဝဲတဲ ကျါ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  ကျါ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 , မုၢ်ဂၤန့ၣ် အိးထီၣ်န့ၢ်အီၤနီၤ, မုၢ်ဂၤမိၢ်ဒိၣ်ဂၤန့ၣ်, ဖိမုၣ် နဟဲတုၤလံဧါ တဲဒၣ်, တဲဒၣ်မုၢ်ဂၤဧၢ မၤမ့ၢ်ကျ့ဟ့ၣ်လီၤသးလဲၤမၤအီၤ လဲၤမၤအိၣ်ဖဲလဲၣ်. မုၢ်ဂၤဒီးဆ့ၣ်နီၤ ဆ့ၣ်နီၤ ဆ့ၣ်နီၤ, ယကတဲပျးနၤနီၤ, လဲၤမၤတအိၣ်ဘၣ်နီၤ. နလံၣ်သးလီၤ တဲသးကက့ၤကဒါက့ၤလီၤ ပှၤကချုးသးကဒီး, က့ၤကဒါက့ၤ ယကတဲပျးနၤ ကတဲပျးနၤ မုၢ်ဂၤဒီး အကဲကအံၤ ကဲကအံၤ တဲဝဲဒၣ်, တၢ်လၢတၢ်တဲနၤန့ၣ် အိၣ်ဒီးအခီပညီ, လ့ၣ်မ့ၣ်အူလၢဟီၣ်ခိၣ်လာ်န့ၣ် တမ့ၢ်လၢလ့ၣ်မ့ၣ်အူနီၢ်ကီၢ်ဘၣ်. နဘၣ်လဲၤဝဲဒၣ်လၢဟံၣ်တဖျၢၣ်တဖျၢၣ်ဒီး နဘၣ်လဲၤလၢမုၢ်နၤခီလီၤ. ဟံၣ်လၢတၢ်ပနီၣ်မ့ၢ်အိၣ်ကဲကအံၤန့ၣ် ဒ်သိးတၢ်ဟံၣ်ဝဲန့ၣ် ခီပညီန့ၣ်နီၤ, အဝဲဒၣ်ပှၤခရံာ်ဖိပှၤဘူၣ်ယွၤဘါယွၤဟံၣ်ဒီးပှၤလၢအဲၣ်တူၢ်တံၢ်တူၢ်တမှံၤလီၤ. နလဲၤတဆီတဆီတဆီဒီးလၢဟံၣ်ဆၢန့ၣ်ဒီး ခီပညီနမ့ၢ်လဲၤတုၤလၢကလံၤစိးတကပၤမ့ၢ်နီၤ, လၢ North တကပၤန့ၣ်န့ၣ် မ့ၢ်တုၤလၢ Pennsylvania လီၤန့ၣ်န့ၣ် နကပူၤကဖျဲး ဒီးလၢလၢန့ၣ်ဘၣ်န့ၣ် ကုၢ်န့ၣ် ပှၤတဖီၣ်အီၤပှၤတမၤအၢမၤသီလၢၤဘၣ်. ဘၣ်ဆၣ်လၢမုၢ်နၤခီနဘၣ်လဲၤမံလၢပှၤဟံၣ်တဖျၢၣ်တဖျၢၣ်န့ၣ် ပကိးအီၤလၢလ့ၣ်မ့ၣ်အူလၢဟီၣ်ခိၣ်လာ်လီၤ. တဘျီဒီးမုၢ်ဂၤန့ၣ် ဘိၣ်ထီၣ်နီၤဒီးမ့ၤဒီးထံဒီးစံာ်ပျုၤစံာ်ဖှိၣ်အမိၢ်ဂၤန့ၣ်ဒီး စးထီၣ်ဝဲအတၢ်လဲၤလၢမုၢ်နၤခီလီၤနီၤ. မူခိၣ်စူၤဘၣ်ကယီကယီဒီးဟးဒီးခီၣ်လီၢ်ဖျါက့ၤ, လဲၤဝဲလၢပှၤဟံၣ်တဖျၢၣ်တဖျၢၣ်ဒီးလဲၤမံဝဲလၢပှၤဟံၣ်တဖျၢၣ်တဖျၢၣ်ဒီး ပှၤတူၢ်လိာ်သူၣ်ကညီၤသးကညီၤဘၣ်ဟးကၢ်လီၤနီၤ. ကုၢ်လၢစံၣ်ဖျိးန့ၣ် ဘၣ်လဲၤမံလၢပှၤဟံၣ်တဖျၢၣ်တဖျၢၣ်ဒီး လဲၤမံဝဲ မုၢ်ဆ့ၣ်ထီၣ်ဒီးလဲၤကဒီးလၢ မုၢ်ဆ့ၣ်ထီၣ်ဒီးမံလၢမုၢ်ဆါခီ မုၢ်နၤခီဒီးလဲၤ ဟံၣ်တဖျၢၣ်တဖျၢၣ်မ့ၢ်တုၤလၢဝဲဒၣ် ကလံၤစိးတကပၤဒီးပူၤဖျဲးလီၤမ့ၢ်နီၤ. ဖဲန့ၣ်မုၢ်ဆ့ၣ်ထီၣ်တဘျီန့ၣ်န့ၣ် မ့မ့ၢ်လၢကုၢ်ကစၢ်အပျဲၢ်ခိၣ်ဆၢၣ်ဒုးဃုအီၤတဘၣ်လၢၤဘၣ်ဒီး သူၣ်ပှံၢ်ထီၣ်သးပှံၢ်ထီၣ်ဒီး ဒိးထီၣ်ဝဲဒၣ်ကသ့ၣ်ဒီး ကၠီထီၣ်ဝဲဒၣ်တဘိးကါတခိၣ်ဒီး ကိးထီၣ်ဒီးအပျဲၢ်ဖိတဂၤဒီး လူၤဃုဝဲဒၣ် တၢ်ပိာ်မုၣ်ဖိကုၢ်မုၣ်ဖိလၢအစံၣ်ဖျိးတဂၤအံၤလီၤနီၤ. တဘျီန့ၣ်ကုၢ်မုၣ်ဖိန့ၣ် လဲၤဝဲလဲၤဝဲတတီၤဒီးတိၢ်ဝဲလၢဟံၣ်တဖျၢၣ်နီၤ. ဟံၣ်တဖျၢၣ်ဒုးမ့ၢ်ပှၤခရံာ်ဖိဟံၣ်လီၤနီၤ. ဘၣ်ဆၣ်ဒီးပှၤသ့ၣ်ညါမ့ၢ်နီၤ ကုၢ်စံၣ်ဖျိးယါဒုးပှၤလူၤပိာ်အခံအိၣ်လီၤ. ပှၤတဲအီၤလဲၤမံဆိလၢနီၤ လီၢ်ဘိအပိၢ်အကျါန့ၣ်န့ၣ်, လဲၤမံဖဲန့ၣ်တဘျီန့ၣ်န့ၣ်ဒုး ပှၤမ့ၢ်ဟဲလူၤဃုဒီးပကလံၣ်ပှၤညီမ့ၢ်နီၤ. လံၣ်တၢ်နၤလံၣ်လၢအဂ့ၤလီၤမ့ၢ်နီၤ. ပှၤတလီၢ်ခၢးမုၢ်ဟါလီၤဘျီန့ၣ်န့ၣ် အဝဲဒၣ်တုၤဝဲဖဲန့ၣ်ဒီးမံဝဲဖဲတၢ်ကဆူးဖဲန့ၣ်ဒီး အိၣ်ခူသူၣ်ဝဲဖဲန့ၣ်န့ၣ် တလဲၤလၢၤဘၣ်တၢ်ဟါညါအံၤန့ၣ် မ့မ့ၢ်လၢပျဲၢ်ခိၣ်ဆၢၣ်နီၤ ကုၢ်ကစၢ်ပျဲၢ်ခိၣ်ဆၢၣ်ဟဲတုၤဝဲဖဲန့ၣ်တဘျီန့ၣ်ဒုးဒီးကျိဒီးဝၣ်ဒီး ကးဝဲဒၣ်ဟံၣ်ကစၢ်န့ၣ်, နထံၣ်ဝဲဒၣ်ဖါသူမုၣ်ဖိဝဲဖဲတဂၤနီၤ တဲတတီၢ်နီၤ, တထံၣ်ဘၣ်ခွါဧၢ တထံၣ်ဘၣ်, လၢမူခိၣ်စူၤယၤဃီ သးကဘၣ်က့ၤထီၣ်လၢဟံၣ်ပူၤမၤကဆှဲမၤကဆှီလီၤ. အဝဲထီၣ်ဃိဝဲပှၤဟံၣ်န့ၣ် ပှၤတထံၣ်ဘၣ်ဒီး အါနၢ်ပှၤကစၢ်ယဲနီၤ တၢ်ကီၤလၤဝါတကီၤကီၤလၤဝါန့ၣ် မၤလိာ်သးဒူဒူတဘူၣ်အံၤဘၣ်. ဒီးလူၤဃုလူၤဃုဝဲဒၣ်တဘၣ်ဘၣ်ဒီး ပှၤပှံၢ်ထီၣ်တၢ်နါမးတဘၣ်ဘၣ်ဒီး ပတဲန့ၣ်မးလၢတၢ်ကတိၤလၢအကဲန့ၣ်န့ၣ် အဝဲသ့ၣ်က့ၤကဒါက့ၤလီၤနီၤ. ကုၢ်မုၣ်ဖိဝဲန့ၣ် တုၤလၢပၢၢ်ထီၣ်တဘျီန့ၣ် စံးဘျုးစံးဖှိၣ်ဝဲဒၣ်ဟံၣ်ကစၢ်ဒီး တၢ်ဒုးအီၣ်ဝဲမ့ၤ ဒုးအီၣ်ဝဲအီထံဒီး အဝဲတၢ်ဘိၣ်ထီၣ်န့ၢ်အီၤမ့ၤဘိၣ်ထံဘိၣ်ဒီး အဝဲဆဲးလဲၤကဒါလီၤနီၤ. လဲၤဝဲတဆီတဆီတုၤကဒီးလၢ မုၢ်ဂၤဖးတံၢ်ခံဂၤဟံၣ်နၤနီၤ သူၣ်ဂ့ၤသးဝါ တၢ်တူၢ်လိာ်ဝဲဒီးတၢ်ဒုးမံဝဲအီၤလၢလီၢ်မံ လၢဟံၣ်ပူၤ, တဘျီညါဒုးဘူးထီၣ်ဝဲဒၣ်လၢ ကလံၤစိးတကပၤလံနီၤ. ဖဲန့ၣ်တဘျီန့ၣ်ဒၣ် တၢ်တဲဒၣ်လၢအဝဲဒၣ်န့ၣ် တမံဘၣ်လီၢ်မံကပူၤယါနီတဘျီဘၣ် လဲၤမံတဘျီဃီန့ၣ်န့ၣ် ကးဝဲဒၣ်မုၢ်ဂၤဖးတံၢ်န့ၣ်, အ့ မုၢ်ဂၤဖးတံၢ်အဝဲဒၣ်သးလီၢ်မံအီၤ, တၢ်တဲဒီးမ့ၢ်ဖိဒိၣ်မုၣ်ပျဲမံဘၣ်တမှံၤမး, လၢသးတၢ်မူပသးတမံဘၣ်လီၢ်မံကါနီတဘျီဘၣ် သးဘၣ်မံလၢ လီၢ်ဘိခိၣ်လၢ ဟီၣ်ခိၣ်လိၤလီၤမးနီၤ တၢ်ဘျုးဖးဒိၣ်လီၤ အဝဲစံးဘျုးစံးဖှိၣ်ကစၢ်ယွၤက့ ဒီးမံဝဲတဘျီန့ၣ် တၢ်တဲဒၣ်လၢ မုၢ်ဆ့ၣ်ထီၣ်တဘျီန့ၣ်ဒီး အဝဲဒိးထီၣ်ဝဲဒၣ် လ့ၣ်ဘူးထီၣ်လၢကလံၤစိးလံကါ တၢ်ဘၣ်ယိၣ်ဘၣ်ဘီလီၤကါလံမးနီၤ. ဒီးပတဲဒ်မးလၢဝဲဒၣ်တုၤဝဲဒၣ်လၢကလံၤစိးဒီး သူၣ်ခုသးခုလီၤနီၤ. ဖဲန့ၣ်ဒုး ကီၤလၤဝါမ့ၢ်ဂ့ၤ ဖါသူမ့ၢ်တမၤအၢမၤသီကုၢ်လၢၤဘၣ်. ကုၢ်ဖဲန့ၣ်သ့ၣ်တဖၣ်န့ၣ် ပှၤသဘျ့လီၤ. တၢ်အိၣ်မူပတီၢ်ဒုးတမီၣ်သိးလၢကီၤလၤဝါလီၤမးနီၤ. ကုၢ်ဖဲန့ၣ်ဒုး ကနးဒုးကနးတစဲးနာ်က့ဒုး တၢ်ဂ့ၢ်ကီတအိၣ်လၢၤဘၣ်မးနီၤ. ဖဲန့ၣ်တဘျီန့ၣ် တၢ်တဲဒၣ်လၢအဝဲတုၤဝဲဖဲန့ၣ် လဲၤမၤဝဲဒၣ်လီၤ. လဲၤသ့ဝဲလီခီလၢတၢ်အီၣ်ဆဲးမ့ၢ်ဂ့ၤ, လဲၤထူဝဲပှၤဟံၣ် ပှၤဃီမ့ၢ်ပှၤဟ့ၣ်အီၤက့နၤ, ကစၢ်ဖုသံပျီၢ်ဂီၤနီၤ. တၢ်အိၣ်မူပူၤမၤတၢ်နးရၣ်နီၤ, န့ၢ်ဘၣ်စ့နီတဘျီဘၣ်, ဝဲန့ၢ်ဘၣ်စ့တၢတဘျီန့ၣ် သူၣ်ခုသးခုဘၣ်မးနီၤ. ဘၣ်တနံၤန့ၣ် တၢ်တဲဒၣ်န့ၣ်န့ၣ် ဖါသူသ့ၣ်တဖၣ်န့ၣ်န့ၣ် ကိးဖှိၣ်ရိဖှိၣ်ဝဲဒၣ်ဖါသူတကိးကိးဖါသူဒီး အဝဲဖါသူအခိၣ်ဖဲန့ၣ်တဂၤတဲဝဲန့ၣ်နီၤ, ပဒိၣ်တၢ်သိၣ်တၢ်သီလီၤဝဲနီၤ, ကုၢ်လၢဝဲဒၣ် ဟဲစံၣ်ဖျိးသ့ၣ်တဖၣ်အံၤန့ၣ် တၢ်ကဖီၣ်ဆှၢက့ၤအီၤလီၤမးနီၤ. မၤသးဒ်သိးအဝဲသ့ၣ်ဟုၣ်တၢ်လၢအကစၢ်လီၤမးနီၤ, တဘၣ်ကျိၤဘၣ်ကျဲဘၣ်မးနီၤ. စံၣ်ဖျိးန့ၣ် စံၣ်ဟုၣ်စံၣ်ဘျၣ်စံၣ်ခူသူၣ်လီၤအဃိန့ၣ် တၢ်ကဆှၢက့ၤအီၤလီၤ. တၢ်အဃိန့ၣ်ဒုးဒီး ကုၢ်သ့ၣ်တဖၣ်န့ၣ်ဒုး ဟဲစံၣ်ဖျိးဒ်သိးလၢကုၢ်မုၣ်ဖိဝဲအိၣ်ဒီဒူၣ်မးနီၤ. ဖီၣ်သံယၢၤဂီၤ သူၣ်ဘၣ်ဖှီၣ်သးဘၣ်ဖှီၣ်လီၤနီၤ. ပဒိၣ်သ့ၣ်တဖၣ်ဒုးကလူၤဖီၣ်က့ၤဝဲဒၣ် သုးသ့ၣ်တဖၣ်ကလူၤဖီၣ်ဝဲဒၣ်ကုၢ်လီၤ. အဃိန့ၣ် ဖါသူကီၢ်န့ၣ်တဲဝဲဒၣ်န့ၣ်မးနီၤ, အခိၣ်န့ၣ် တဘၣ်ကိၢ်တဂ့ၤနီၤ. ပဝဲကုၢ်ဖိသ့ၣ်တဖၣ် ပကစံၣ် ပကလဲၤစံၣ်လၢ Canada, ပကဘၣ်လဲၤခံသီကျဲမးနီၤ လၢ Canada န့ၣ်. အဃိန့ၣ်ဒုးဒီး အဝဲဒၣ် တဘၣ်ကိၢ်ဘၣ်ဂီၤတဂ့ၤ. အဃိန့ၣ်ဒုးဒီး မ့မ့ၢ်လၢကုၢ်မုၣ်ဖိဂၤန့ၣ်ဒုးတဲဒၣ်န့ၣ်နီၤ, သးဝဲဒုးသးတလဲၤလၢ Canada ဘၣ်နီၤ. တၢ်ကက့ၤလူၤကဒါက့ၤသးပုၢ်သးဝဲၢ်လၢအိၣ်တ့ၢ်သ့ၣ်တဖၣ်န့ၣ်မ့ၢ်နီၤ, သးကမၢဟဲပိာ်သးခံ, အဂ့ၢ်ဒ်အံၤဒုး ကစၢ်ယွၤဆှၢသးဒီးသးနာ်လၢကန့ၢ်လီၤ. ဖဲန့ၣ်ဖါသူၣ်န့ၣ်တဲအီၤန့ၣ်နီၤ, ဖိမုၣ်ဧၢနီၤ, တဘၣ်ဆိကမိၣ်လၢနကက့ၤလူၤကဒါက့ၤတဂ့ၤ, တဘျီညါပဒိၣ်န့ၣ် မၤအါထီၣ်ဝဲဒၣ်သုးမုၢ်သံၣ်ဘိ, ပှၤလၢအခိးတၢ်သ့ၣ်တဖၣ်လၢခ့ပူၤပှၢ်ပူၤ, လၢကခိးဖီၣ်ဝဲဒၣ်ကုၢ်စံၣ်ဖျိးသ့ၣ်တဖၣ်န့ၣ် အါထီၣ်ဘျုး အစးတဖၣ်အစးညါမ့ၢ် အဃိန့ၣ်တညီဘၣ်. တဲဒၣ်သ့လီၤ သးကမၤလီၤ. တဘျီန့ၣ်ဒုးတဒီးနီၤ ပှၤတြီတန့ၢ်ဘၣ်ဒီး အဝဲဒၣ်ဟဲက့ၤကဒါက့ၤဒီး ပကတဲဒၣ်မးတၢ်ကတိၤလၢန့ၣ် အဝဲဟဲက့ၤကွဲဝဲဒၣ်ကုၢ်သ့ၣ်တဖၣ်န့ၣ်, ဟဲက့ၤဆှၢထီၣ်ဝဲလၢကလံၤစိးတကပၤ ဟဲက့ၤကွဲဝဲ ဟဲက့ၤဆှၢလၢကလံၤစိးတကပၤဒီး အိၣ်ဘံၣ်အိၣ်ဘၢအိၣ်ခူသူၣ်နီၤ, ထီၣ်ဘးဝဲဒၣ်ဒီဒူၣ်လံနီၤ. ဒီးတၢ်တဲဝဲဒၣ်လၢ အဝဲက့ၤအိၣ်က့ၤဝဲဒၣ်ကုၢ်လၢအဂၤဒီး ဟဲက့ၤဆှၢက့ၤဝဲလၢကလံၤစိးတကပၤန့ၣ်, တမ့ၢ်ထဲအဝဲက့ၤလၢ အဝဲဒၣ်အကစၢ်တဂၤန့ၣ်ဘၣ်မး, အဝဲဒၣ်က့ၤလၢကစၢ်လၢအဂုၤအဂၤ ကုၢ်လၢအဂုၤအဂၤ တၢ်လီၢ်တဘျုးပူၤတဘျုးတီၤနီၤ. အဝဲဆှၢဝဲဒၣ်န့ၣ်နီၤ မၤခူသူၣ်မၤခူလံၤ တၢ်ကူၣ်တၢ်ဖးအိၣ်က့ၤလီၤမးနီၤ. တဲဒၣ်ပှၤကညီကထီၣ်ဘးလၢ 300 ဃၣ်ဃၣ်ညါနၤဧၢနီၤ. ပှဲၤမးကၢ်လီၤဒီး ကိးလီၤဝါကဂုၤကစၢ် ပှၤကဲဒိးကဲပှၢ်တထံၣ်တၢ်နီၤ. ကတၢၢ်ထီၣ်လံနၤဧၢနီၤ ပလၢပလၢဝံၤနီၤ, ကုၢ်လီၤမၢ်ရၤလံနီၤ. မ့ၢ်မတၤလဲၣ် မတၤလဲၣ် ကၢ်လီၤသးန့ၣ်, ဖဲန့ၣ်တဘျီန့ၣ်ဒုးဒီး ကုၢ်ကစၢ်အကျါတဂၤန့ၣ်တဲဒၣ်, တဲတဘၣ်ဘၣ်နီၤ သးကုၢ်တဲဒၣ်လၢ ကိးဝဲလၢမိၤၡ့မိၤၡ့နီၤ. ဘၣ်ဒီးတၢ်ပိာ်ခွါတဂၤအံၤဒုး ကဖးဖျဲးညါ, ဖဲန့ၣ်န့ၣ် အပျဲၢ်ခိၣ်စၢၢ်နၢ်ဟူလီၤန့ၣ်, တၢ်ဝဲန့ၣ်တမ့ၢ်ပိာ်ခွါဘၣ်, မ့ၢ်ဘၣ်ဃးလၢမိၤၡ့ဒုး ကဘၣ်မ့ၢ်တၢ်ပိာ်မုၣ်ကုၢ်မုၣ်ဖိလီၤ. အဃိန့ၣ်တလိၣ်ဘၣ်နီၤ အဖံအဖုဒုးအိၣ်ဒံးလၢပအိၣ်လီၤ. ပကမၤကီမၤခဲလၢအဖံအဖုလံတဲဝဲ, ပကမၢလဲၤထီၣ်ရူထီၣ်တ့မၤကီမၤခဲ မၤဒိၣ်ဒိၣ်မုၢ်မုၢ်မးနီၤ. အဝဲတၢ်ပိာ်မုၣ်ဖိဂၤဒုး သးသ့ၣ်ညါဒီးအဲၣ်အဖုအဖံမးနီၤ. အဃိန့ၣ်န့ၣ်ဒုးတဒီးတဲအဖံအဖုန့ၣ်န့ၣ် အဝဲသ့ၣ်လဲၤတဲဝဲနီၤ, တဲဒၣ်ဒိလၢနီၤ, ကိးနံၣ်က့ၤပှၤန့ၣ်လံၤမုၣ်ဖိ, ကၢ်အံၤကၢ်ဘၣ်မးနီၤ, မ့တမ့ၢ်ဘၣ်ဒီးပကမၤကီမၤခဲနၤလီၤနီၤ. နၤဆၢကတီၢ်အိၣ်တသီခံသီ, ဖဲန့ၣ်န့ၣ် အဝဲသ့ၣ်န့ၣ်ဟ့ၣ်လီၤဝဲဒၣ် အဝဲဒၣ် တၢ်ဘိးဘၣ်သ့ၣ်ညါလၢပှၤလၢဖီၣ်ဝဲဒၣ်ကုၢ်မုၣ်ဖိဝဲမ့ၢ်န့ၢ်န့ၣ် ကဟ့ၣ်ဝဲဒၣ်စ့ dollar 20000 ညါနီၤ. ဖဲန့ၣ်ကၠိစ့ dollar 20000 ဒီး နကွၢ်သ့နီၤ, ဟံၣ်တဖျၢၣ်မးလၢအမၢလီၤဒီးနီၤ, ဖဲန့ၣ် ဟံၣ်တဖျၢၣ်တဖျၢၣ်မးလၢအမၢလီၤဒီး ဖဲန့ၣ်ကၠိန့ၣ် တၢ်တဲဒၣ်လၢအဝဲဒၣ် ကုၢ်မုၣ်ဖိဝဲန့ၣ် ပှၤဟ့ၣ်ပလီၢ်စ့ၢ်ကီးလီၤနီၤ, လၢအဝဲဒၣ်ကလံၤစိးတကပၤန့ၣ် အဝဲဒၣ်ဖါသူလၢဝဲဒၣ်ပှၤတဝၢခိၣ်ဖဲန့ၣ်မးနီၤ တဲအီၤန့ၣ်, ဖိမုၣ်ဧၢနီၤ, နက့ၤဒုးပလီၢ်နသးနီၤ, ဝဲဒုးပှၤဘိးဘၣ်သ့ၣ်ညါလီၤဝဲလၢဒီထံဒီကီၢ်လီၤ. ပှၤဖီၣ်နၤမ့ၢ်န့ၢ်ဒုး ပှၤကဟ့ၣ် 20000 အဃိန့ၣ် ပှၤကလူၤဖီၣ်နၤလီၤ. တဘျီန့ၣ် အဝဲဒၣ်ဆဲးထီၣ်သးဒ်သိးပှၤပိာ်ခွါအသိးနၤတဲဝဲ ဆဲးထီၣ်သးဒ်သိးပှၤပိာ်ခွါဒီးဖျီၣ်ဒီးခိၣ်ဖျီၣ်ဒီးဆ့ကၤဆူကနၤနီၤ. ဘျီန့ၣ် အဝဲက့ၤလၢဖံဖုန့ၣ်, က့ၤလၢဖံဖုန့ၣ် တၢ်တဲဒၣ် ဘျီန့ၣ်ဆဲးသးဒ်သိးလၢ တၢ်ပိာ်မုၣ်မုၢ်ပှၢ်န့ၣ် စတဲမးနီၤ. တၢ်ပိာ်မုၣ်ပှၢ်ဖဲ ဒီးကီၤလၤဝါမုၣ်ပိၢ် နဘိၣ်ဘၢခိၣ်ဘိၣ်ဘၢနၢ်မးနီၤ, ကီၤလၤဝါမုၣ်စဲန့ၣ် က့ၤလၢဖံဖုလီၤန့ၣ် အဝဲလဲၤဟးမုၢ်ဆါခီလၢဖံဖုန့ၣ် အဲၣ်ဒိးတဲလၢကတီၢ်ပသးမးနီၤ, တဲန့ၣ်ဖံဖုန့ၣ်ယါန့ၣ် လဲၤလီၤန့ၣ်န့ၣ်နီၤ လဲၤကၠီၣ်ဒီးဆီတဂီၢ်နၤတဲဝဲ ကၠီၣ်ဒီးဆီတဂီၢ်ဘျီန့ၣ်န့ၣ်နီၤ, ပျၢ်လီၤဝဲဒၣ်ဆီဖဲ ပျီဝဲန့ၣ်လီၤ လူၤဖီၣ်က့ၤအဆီန့ၣ် တဲဒၣ်သးဆီစံၣ်ဖျိးမးနီၤ. ဖဲန့ၣ်န့ၣ် ပျဲၢ်ခိၣ်ဆၢၣ်နာ်က့ဒီးတကျၢၤက့ၤဘၣ်နီၤ, ဆိကမိၣ်ဝဲလၢကီၤလၤဝါမုၣ်လီၤ. ဆိကမိၣ်ကီၤလၤဝါမုၣ်ဟဲက့ၤဟးလၢအသိးနီၤ. မ့မ့ၢ်ကုၢ်မုၣ်ဖိဒုးဒီး အဝဲလူၤဖီၣ်အဆီခီခီ တဲဝဲဒၣ်ဖံန့ၣ်ဖုန့ၣ်, ဖံဖုနီၤ အဝဲဒုး တၢ်တဟါညါဒုးကဲအိၣ်သုလီၤမးနီၤ. တဘျီန့ၣ်န့ၣ်ဒုး လၢဂီၤဟီဒုးဒီး တဲန့ၣ်မး ပှၤဟ့ၣ်အဖံဖုတၢ်ဆၢကတီၢ်လၢာ်လီၤဒီး ပှၤကမၤကီမၤခဲအဖံဖုလီၤ. ဖဲန့ၣ်တဘျီန့ၣ်န့ၣ်နီၤ အဖံဖုန့ၣ်ကတဲာ်ကတီၤထီၣ်သးယ့ၢ်လီၤ. တုၤလၢမုၢ်ဟါလီၤတဘျီန့ၣ်န့ၣ် တၢ်တဲဝဲဒၣ်လၢအဝဲသ့ၣ် မ့မ့ၢ်လၢပျဲၢ်ခိၣ်ဆၢၣ်မးနီၤ, ကုၢ်ကစၢ်ပျဲၢ်ခိၣ်ဆၢၣ်ဒီး အပျဲၢ်ခီၣ်ထံးတဂၤခံဂၤဒုး ခိးတၢ်တကျိတဂၤတခိၣ်နီၤ, ကွၢ်ကၠူၣ်တၢ်ဃဲၤဃဲၤလီၤနီၤ. ကသ့ၣ်နာ်ကတဲာ်ကတီၤမုၢ်နီၢ်လီၤ. ဝဲဒုးတဲလ့ၣ်မ့ၢ်ဟးထီၣ် အဝဲသ့ၣ်မ့ၢ်စံၣ်ဖျိးဒီးလူၤခးသံဝံၤလီၤ. ကုၢ်တစဲးတဘၢဘၢယၤနီၤ, ကုၢ်လၢစံၣ်ဖျိးန့ၣ် ခးသံန့ၢ်လီၤမးနီၤ. ကုၢ်မ့ၢ်တစံၣ်ဘၣ်ဒီး နခးသံနၤကၠိဒုး နတၢ်ကမၣ်အိၣ်ယံၤလီၤမးနီၤ. ဖဲန့ၣ်တဘျီန့ၣ်နီၤ တၢ်တဲဒၣ်လၢအဝဲဒၣ် တၢ်အဝဲသ့ၣ်တဲလိာ်သးခိးလိာ်သး တၢ်တသီၣ်လီၤတိၢ်လီၤဆီနီတမံၤဘၣ်လီၤန့ၣ်နီၤ. ဖဲန့ၣ်ပျဲၢ်ခိၣ်ဆၢၣ်န့ၣ် စံးဝဲဒၣ်အပျဲၢ်န့ၣ်, မ့ၢ်ဆါကတၢ်လီၤတိၢ်လီၤဆီမံၤယါအပျီပူၤန့ၣ်, တၢ်လီၤဆီနီတမံၤဘၣ် တဲဒၣ်သးထံၣ်မး ကီၤလၤဝါမုၣ်သးပှၢ်န့ၣ် ဒ်သိးညီနုၢ်အသိးန့ၣ် ဟဲမၤဒီးဆီတဘ့ၣ်ခံဘ့ၣ်ဖဲန့ၣ် ဘျီန့ၣ် အဝဲသ့ၣ်လဲၤစံၣ်ကွၢ်ဝဲဒၣ် ကုၢ်မုၣ်ဖိအဖံအဖုန့ၣ်မးနီၤ, တထံၣ်လၢၤဘၣ်. ဟ့ၣ်ဒီးနခိးနခိးယါလၢပှၤစံၣ်ဖျိးလံတဲဝဲ, ဒီးလဲၤကွၢ်လၢကသ့ၣ်ကဒီထီၣ်ဝဲလီၤန့ၣ်, ကသ့ၣ်ဂီၤကါသ့ၣ်တဖၣ်န့ၣ်န့ၣ် ပှၤတစၢဃာ်ဒီးနီၤ လီၤတံၢ်လီၤတဲာ်လီၤပှံၢ်လီၤပှီၢ်နီၤ, ပှၤသူၣ်အ့န့သးအ့န့နၤဧၢနီၤ. ဒီးဝဲကသ့ၣ်ဝံၤလီၤလူၤဝဲဒၣ်ကုၢ်မုၣ်ဖိန့ၣ် ထံၣ်ဝဲဒၣ်နၤဧၢအလ့ၣ်န့ၣ်, ပတဲဒၣ်မးလၢခးကၠိဝဲန့ၣ်န့ၣ်နီၤ အဝဲဒၣ်ခးဝဲန့ၣ်န့ၣ် တဘၣ်ဘၣ်နီၤ, ဘူၣ်ကဘၣ်အီၤနီၤ, ခးမ့ၢ်ဘၣ်ဒီးသံနီၤ, တဘျီန့ၣ်ဒီးလူၤဝဲတချုးလၢၤဘၣ်နီၤ, ပကတဲဒၣ်မးနီၤ, အဝဲသ့ၣ်တဒိးထီၣ်လၢကသ့ၣ်ဘၣ်, ကသ့ၣ်န့ၣ်ဒိးဝဲတန့ၢ်ဘၣ်မးနီၤ, အဂီၢ်မုၢ်အကၢ်လၢဒိးကသ့ၣ်ဂီၢ်န့ၣ် ပှၤတကတဲာ်ကတီၤပာ်လၢအဂ့ၤအဘၣ်ဘၣ်မးနီၤ, အဝဲမၢဝဲလၢကုၢ်မုၣ်ဖိအဖုကတဲာ်ကတီၤပာ်နီၤ ပှၤတကတီၤန့ၢ်အီၤနီၤ, တၢ်ပကစံၣ်ဖျိးလီၤန့ၣ် ဖဲန့ၣ်ပတဲလၢခံန့ၣ် ကုၢ်မုၣ်ဖိဒီးဖံဖုန့ၣ်နီၤ, ဟဲကစံၣ်ကဝဲဖျိလၢအဝဲဒၣ် ကလံၤစိးတကပၤဒီးအိၣ်မူအိၣ်ခုၣ်ကဝဲနီၤ, လၢခံန့ၣ် ဘၣ်တၢ်သ့ၣ်ညါက့ၤအီၤလၢကုၢ်မုၣ်ဖိ Harry ဝဲန့ၣ် မ့ၢ်ဝဲဒၣ်ပှၤလၢပှၤဒိၣ်ပှၤဃိၤတဂၤ လၢအဝဲဒၣ်မၤပူၤဖျဲးဝဲဒၣ်ကုၢ် အဂၤသၢကယၤဘျဲၣ်ဃၣ်ဃၣ်ညါမးနီၤ, ဒီးအကစၢ်တဲကဝဲလၢခံန့ၣ် တဲဒၣ်မ့ၢ်လၢကစၢ်ယွၤဘျုးဖှိၣ်လီၤ, တမ့ၢ်လၢသးဘၣ်နီၤ, ကစၢ်ယွၤဆှၢအဃိဒီးသးမၤသ့လီၤမးနီၤ, အဝဲဒၣ် မ့ၢ်ပှၤလၢစူၢ်နာ်တၢ်တဂၤ ဒီးမ့ၢ်ပှၤလၢပာ်ဒိၣ်ထူၣ်ပာ်ဒိၣ်ယွၤနီၤ, ဒီးတၢ်တဲတဖျၢၣ်အံၤဒုးကတၢၢ်ဝဲဒၣ်ဖဲအံၤလီၤမးနီၤ, အဃိန့ၣ်ပုၢ်ဝဲၢ်သ့ၣ်နီၤ, တၢ်တဲတဖျၢၣ်အံၤဒုးဒီး ဆိကမိၣ်ဒီးကကဲဘျုးကဲဖှိၣ်နီၤ, ပကဲက့ၤတၢ်သ့ၣ်ညါတမံၤမးနီၤ လၢပဂီၢ်န့ၣ် ကဲဘျုးစ့ၢ်ကီး, အဃိန့ၣ်နီၤ ပကထံၣ်လိာ်ကဒီးသးလၢခံတဘျီနီၤ, အဝဲန့ၣ်ဒုး ခါရၢလၢဘျၢဆၢဂ့ၤဆၢဝါက့ၤသု, ယွၤဆိၣ်ဂ့ၤသုကိးဂၤဒဲးနီၤ, တၢ်ဘျုး.